2024 နံၣ် လါမးရှး 19 သီအနံၤ KNLA တီခိၣ်ရိၣ်မဲ တၢ်ပၢၢ်ဆၢသုးပာ်ဖှိၣ်တဖၣ် လဲၤထီၣ်ဒုးမၤန့ၢ်ဝဲ သုးကီၣ်ကးအသုးကလၢၤလၢ အိၣ်ဆီလီၤသးဖဲ KNU ကညီဒီကလုာ်စၢဖှိၣ်ကရၢ သုးက့နီၣ်ဂံၢ် 6 ကီၢ်ရ့ၣ်ဒူပျၢ်ယၣ် ကီၢ်ဆၣ်ကဲးဒိၣ် မဲၢ်သရီထၣ်သုးကလၢၤဝ့ၤ တၢ်မၤန့ၢ်စ့ၢ်ကီး ကျိချံပှၤသၣ်တဖၣ်အဂ့ၢ် SOF ပာ်ဖျါဃာ်ဝဲန့ၣ်လီၤ. သုးကီၣ်ကးအသုး စကခ 17 ဆူၣ်ထီၣ်ဖီလာ် ခမရ 557 558 အပှၤသုးဖိတဖၣ်အိၣ်ဆီလီၤသး မဲၢ်သရီထၣ်သုးကလၢၤအံၤ တၢ်စးထီၣ်ကးတံာ်ဒုးအီၤဖဲလါမးရှး 15 သီအနံၤဝံၤ ဟါ 10 နၣ်ရံၣ် 30 မံးနံးဆၢကတီၢ် သုးစကီၤသၢနၢ်အူ ဟဲဟ့ၣ်လီၤသးဃုာ်ဒီးစူးကွံာ်ဝဲတဖၣ်န့ၣ်လီၤ. ဖဲလါမးရှး 18 သီအနံၤ KNLA ဒီး SOF သုးပာ်ဖှိၣ်တဖၣ် ထီၣ်ဒုးမၤရှဲပျီကွံာ် သုးကီၣ်ကးအသုးကလၢၤကတီၢ် သုးကီၣ်ကးအပှၤသုးဖိတဖၣ် ပာ်တ့ၢ်သုးကလၢၤဃ့ၢ်ဖျီကွံာ်အဃိ တၢ်ဒွဲၣ်အူမၤရှဲပျီကွံာ်သုးကလၢၤန့ၣ်လီၤ. တကးဘၣ် ဖဲလါမးရှး 19 သီအနံၤ တၢ်ထီၣ်ဒုးစ့ၢ်ကီး သုးကီၣ်ကးအသုးလၢ ဟဲအိၣ်ဆီလီၤသးဖဲ ကၠိဖၠူၣ်တၢ်သမံသမိးကစၢၢ်လူၤအဃိ တၢ်ဒုးဆူၣ်ဝဲဒီတနံၤဝံၤ ဟါ 4 နၣ်ရံၣ် 15 မံးနံးဆၢကတီၢ် တၢ်ထီၣ်ဒုးမၤန့ၢ်ဝဲသုးကလၢၤန့ၣ်လီၤ. လၢတၢ်ဒုးအပူၤ သုးကီၣ်ကးအပှၤသုးဖိသံဝဲယဲၢ်ဂၤဒီး တၢ်မၤန့ၢ်စ့ၢ်ကီး ကျိဖးဒိၣ်ကျိဆံခဲလၢာ် 61 ခိၣ်န့ၣ်လီၤ. သုးကီၣ်ကးအပှၤသုးဖိ 50 ဂၤဃၣ်ဃၣ်လၢအိၣ်တ့ၢ်တဖၣ်စ့ၢ်ကီး လဲၤဃ့ၢ်ဆူ ကီၢ်ကၠီၣ်တဲၣ် ပဲၣ်ခလဲၣ်သဝီတပၤန့ၣ်လီၤ. မ့မ့ၢ်လၢ KNLA ဒီး SOF သုးပာ်ဖှိၣ်တဖၣ်တပၤ တၢ်ဘၣ်ဒိဘၣ်ထံးတၢ်သံတၢ်ပှၢ်တအိၣ်ဝဲဘၣ်အဂ့ၢ် တၢ်သ့ၣ်ညါဘၣ်န့ၣ်လီၤ. လါမးရှးအတီၢ်ပူၤ KNU ကညီဒီကလုာ်စၢဖှိၣ်ကရၢ သုးက့နီၣ်ဂံၢ် 6 ကီၢ်ရ့ၣ်ဒူပျၢ်ယၣ်ဟီၣ်ကဝီၤပူၤ KNLA တီခိၣ်ရိၣ်မဲ တၢ်ပၢၢ်ဆၢသုးပာ်ဖှိၣ်တဖၣ် ထီၣ်ဒုးမၤန့ၢ်ဃာ်ဝဲ သုးကီၣ်ကးအသုးကလၢၤတဖျၢၣ်ဝံၤတဖျၢၣ်အသိး သုးကီၣ်ကးတပၤစ့ၢ်ကီး ဟဲခးလီၤတၢ်လၢကလံၤကျါအိၣ်ထီၣ်ဝဲကိးမုၢ်နံၤန့ၣ်လီၤ.